ယကမ့ၢ်ဝဲဒၣ် ခိၣ်နၢ်တဂၤလၢအပုၢ်ထံပုၢ်ကီၢ်, ဒီးတၢ်တဂ့ၤတဝါဘၣ်သ့ၣ်တဖၣ်န့ၣ် ယကတဲဘၣ်ယပှၤကလုာ်ယပှၤကညီ, ဒ်သိးပမ့ၢ်ဆိကမိၣ်ကွၢ်မုၢ်မဆါတနံၤညါအံၤန့ၣ် မ့မ့ၢ်ဒိၣ်နၢ်ထီန့ၣ်မ့ၢ်ပှၤလၢအိၣ်လီၤအမဲရကၤ, ဒီးမ့ၢ်ပှၤလၢအိၣ်ဒီး ကဲခိၣ်ကဲနၢ်အိၣ်ဒီးထံအကီၢ်လီၤ. ဘၣ်ဆၣ်မ့မ့ၢ်ပဝဲပပှၤကလုာ်ပှၤကညီန့ၣ် ပတမ့ၢ်ဒ်န့ၣ်ဘၣ်နီၤ. အဃိန့ၣ် ပမ့ၢ်ဆိကမိၣ်ကွၢ်န့ၣ်နီၤ, တၢ်လၢပကဲဝဲဒၣ်ကီၢ်ခိၣ်တဂၤန့ၣ်နီၤ, ပပုၢ်ထံပုၢ်ကီၢ်မ့ၢ်သ့န့ၣ်နီၤ, ပပှၤကလုာ်ကဘၣ်မုာ်ဘၣ်ခုၣ်, ဒီးကအီၣ်ဘၣ်အီဘၣ်ဝံၤဘဲဘဲ, ဒီးတဘၣ်အိၣ်ဒီးတၢ်သၣ်ဝံၤလီၤဒိ တဘၣ်တၢ်နးတၢ်ဖှီၣ်တၢ်ကီတၢ်ခဲဘၣ်နီၤ. ဒ်သိး ယမ့ၢ်ယဲဒၣ် ဒိၣ်နၢ်ထီတဂၤန့ၣ်နီၤ, အဝဲဒၣ်ပကတဲဒ်လဲၣ်နီၤ ပကတဲဒ်လဲၣ်နီၤ, အဝဲခီဖျိလၢအဝဲပုၢ်ထံပုၢ်ကီၢ်သ့အဃိန့ၣ်နီၤ, ခီဖျိပုၢ်ထံပုၢ်ကီၢ်သ့အဃိန့ၣ်နီၤ, ယပှၤကလုာ်အီၣ်ဘၣ်အီဘၣ်ဝံၤဘဲဘဲ မုာ်ခုၣ်တကးဘၣ်န့ၣ်နီၤ, ယမၤစၢၤဘၣ်ဒ်ထံဖိကီၢ်ဖိကမျၢၢ်သ့ၣ်တဖၣ်လၢ ဘၣ်ကီဘၣ်ခဲဘၣ်နးဘၣ်ဖှီၣ်ဘၣ်စူၣ်မုာ်အဖီသ့ၣ်တဖၣ်န့ၣ်လီၤနီၤ. အဃိန့ၣ်ဒီး ဒ်ပဝဲ ဒ်ယဲန့ၣ် ယတမ့ၢ်ဒိၣ်နၢ်ထီဘၣ်ဒီး ဘၣ်တဲလီၤသးလၢဒိၣ်နၢ်ထီလီၤ. အဃိန့ၣ်ဒီး ယဖီၣ်ဘၣ် ယဆိကမိၣ်ယဖီၣ်ဘၣ်လၢယကမ့ၢ်ပှၤကညီခိၣ်တဂၤ, ဒီးဝံၤလၢဖီၣ်ဘၣ်လၢဒိၣ်နၢ်ထီတဂၤဒီး ယကတဲ ယကတဲအကျိၤတဘၣ်အံၤ အဃိန့ၣ်ဘၣ်တဲဒ်န့ၣ်လီၤနီၤ. အဃိန့ၣ်ဒီး ပမ့ၢ်ဆိကမိၣ်ကွၢ်န့ၣ်နီၤ, ဒ်သိးပခိၣ်ပနၢ်ပသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ, မ့ၢ်ပၢတၢ်ဒ် ယမ့ၢ်ယဲ ဒ်ကီၢ်ခိၣ်တဂၤ, ကီၢ်ခိၣ်တဂၤလၢအဝဲဒၣ်ဃူဃူဖိး မၤဃူဃူဖိး လဲၤဃူဃူဖိးန့ၣ်နီၤ, အထံအကီၢ်ကမံၤက့ၤဒီးအပှၤကလုာ်သ့ၣ်တဖၣ်န့ၣ် ကဘၣ်မုာ်ဘၣ်ခုၣ်, ကဘၣ်ဘီဘၣ်ညီကဘၣ်ဝံၤဘဲန့ၣ်လီၤနီၤ. ပမ့ၢ်ပၢတၢ်ဒ်မ့ၢ်အီၤလဲၣ်ပၢန့ၣ်နီၤ, ပပှၤကလုာ် ပပှၤကလုာ်ကဘၣ်အိၣ်လၢတၢ်နးတၢ်ဖှီၣ်တၢ်ကီတၢ်ခဲတၢ်ဆီၣ်သနံး ဒီးန့ၣ်လီၤနီၤ. အဃိန့ၣ်ဒီးဒ်ပမ့ၢ် အဝဲဒၣ် အဃိန့ၣ် နကယတတဲတခါန့ၣ်ဘၣ် ဘၣ်ဆၣ်ယဘၣ်တဲနီၤ. အဃိန့ၣ်ဒီး ဒ်ယမ့ၢ်ယဲဒိၣ်နၢ်ထီတဂၤန့ၣ်နီၤ, ခီဖျိလၢယမ့ၢ်ခိၣ်နၢ်တဂၤလၢ အပုၢ်ထံပုၢ်ကီၢ်သ့အဃိန့ၣ်နီၤ, ယပှၤကလုာ်အီၣ်ဘၣ်အီဘၣ် ဘၣ်မုာ်ဘၣ်ခုၣ် ဘီၣ်ထီၣ်ညီထီၣ်န့ၣ်လီၤနီၤ. အဃိန့ၣ်ဒီး တကးဘၣ်န့ၣ် ယမၤစၢၤဘၣ်ဒ်ပှၤကလုာ်ဆူအဂၤလၢအဘၣ်နးဘၣ်ဖှီၣ် ဘၣ်စူၣ်ညါဖျီၣ်ဘၣ်ကီဘၣ်ခဲန့ၣ်လီၤနီၤ. အဃိန့ၣ် တမ့ၢ်ထဲလၢယနီၢ်ကစၢ်တဂၤန့ၣ် ယအီၣ်တဂၤဘၣ်နီၤ, ယမၤစၢၤဘၣ်စ့ၢ်ကီး အဝဲဒၣ်ကလုာ်ဆူအဂၤစ့ၢ်ကီးန့ၣ်လီၤနီၤ. အဃိန့ၣ် ဒ်ပမ့ၢ်ခိၣ်နၢ်တဂၤန့ၣ်နီၤ, ပမ့ၢ်တုၤလၢ ပအိၣ်ဒီးပထံပကီၢ်န့ၣ်နီၤ, ပကဘၣ်မ့ၢ်ခိၣ်နၢ်တဂၤလၢအပုၢ်ထံပုၢ်ကီၢ် ဒ်သိးပပှၤကလုာ်သုတဘၣ်အိၣ်ဒီးတၢ်သၣ်ဝံၤလီၤဒိတဂ့ၤအဂီၢ်န့ၣ်နီၤ, ပကဘၣ်မ့ၢ်ခိၣ်နၢ်တဂၤလၢအပုၢ်ထံပုၢ်ကီၢ်သ့, ဒီးပကတဲဒ်လဲၣ်နီၤ, ဒ်သိးအဝဲဒၣ်ပဖိပလံၤသ့ၣ်တဖၣ်မ့ၢ်အီၣ်တၢ်မူၤတၢ်ဘှီးသ့ၣ်မတၤဂ့ၤ တၢ်လၢတဂ့ၤတဝါဘၣ်န့ၣ်နီၤ, ပကဘၣ်ဖၠးကွံာ် ဒီးပတဘၣ်ပာ်လၢထံလီၢ်ကီၢ်ပူၤဘၣ်နီၤ, လၢတၢ်သ့ၣ်တဖၣ်န့ၣ် အဖီခိၣ်စ့ၢ်ကီးန့ၣ်နီၤ, ကဲထီၣ်ဝဲဒၣ် တၢ်အ့ၣ်လိာ်ဆိးက့ တၢ်မၤသံမၤဝီသ့ၣ်တဖၣ် ကဲထီၣ်ဝဲတၢ်ဘူၣ်တၢ်ဘါသ့ၣ်တဖၣ် အိၣ်အါမးန့ၣ်လီၤနီၤ. အဃိန့ၣ် ဒ်ယမ့မ့ၢ်ယဲဒၣ်ကီၢ်ခိၣ်တဂၤန့ၣ်နီၤ, ယကမ့ၢ်ခိၣ်နၢ်လၢအပုၢ်ထံပုၢ်ကီၢ်, နၣ်ရံၣ်ဘၣ်ဘျီလံ ဘၣ်ဆၣ်ယ အဝဲစ့ၢ်ကီးတဲအပၢ်ယၤလီၤ ဒိၣ်နၢ်ထီတဂၤန့ၣ်, ဒိၣ်နၢ်ထီ အဝဲတဂၤမ့ၢ်မ့ၢ်နကမၤရံကျါမးနီၤ, နမၤဟဲသီ